ကဲ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဝဲတၢ်ကစီၣ်ဒုးဟဲထီၣ်တကးလံနၤ လၢသုးက့လွံၢ်တကပၤ လၢပယီၤ အဝဲသုးမ့ၢ်နီၤ ဘၣ်တၢ်ကီခးအီၤလၢကျဲ ကိးဝဲဒၣ်လၢတၢ်လီၢ်တခါန့ၣ်လၢ အဝဲယငဲနီၤ နာ်က့န့ၣ် ယတနၢ်ဟူနီတဘျီဘၣ် ယဆိကမိၣ်လၢပှၤလၢအအိၣ်လၢသုးက့လွံၢ်ဒီး အဝဲဒၣ်ကသ့ၣ်ညါဝဲလီၤ တၢ်လီၢ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်ဒၣ်ဝဲဟီၣ်ကဝီၤမ့ၢ်နီၤ. အဃိန့ၣ် အဝဲဒၣ် ယဟံးန့ၢ်ဝဲဒၣ်လၢတၢ်ကစီၣ်လၢဘျံးဒဝဲၢ်တကပၤမ့ၢ်နီၤ အဝဲဒၣ်ကွဲးဝဲဒၣ်တၢ်ကစီၣ်လၢ အဝဲဒၣ်ပယီၤသုးန့ၣ် တၢ်လၢကျဲမုၢ်ခိၣ်မ့ၢ်နီၤ တၢ်လၢ အဝဲသ့ၣ်ဒိးဝဲဒၣ်မ့ၣ်ပိၢ်အဃိန့ၣ် ပယီၤသုးကါဟဲဒီး ဘျးဝဲတခိၣ်န့ၣ် ဘျးဝဲတခိၣ်ဘျီဒီးဖဲန့ၣ် ပယီၤသုးန့ၣ်သံဝဲ သၢဂၤ ဘၣ်ဒိဝဲတဂၤ ပှၤကနၣ်မုာ်မးဒီး ပလီၢ်ကီလၢထးလံ နာ်က့ဒီးတၢ်သုးက့လွံၢ်တကပၤတဟူးတဂဲၤဘျီမးတဘၣ်အံၤဒီး လၢအဝဲဒၣ်လၢဘၣ်တၢ်ပၢဆှၢလၢ KNLA တက့ၢ်န့ၣ် KNDO တကပၤမ့ၢ်နီၤ. ခဲန့ၣ် အဝဲသ့ၣ်ကွဲးဖျါဝဲဒၣ်လၢအဝဲ PDF ဒီးဒုးန့ၣ် ထုးမ့ၣ်ပိၢ်လီၤ. ခဲန့ၣ် ဒီမါကလၢ PDF န့ၣ် အဝဲသ့ၣ်ဘၣ်ဒိဝဲဒၣ်ခံဂၤ အဃိန့ၣ် ယဆိကမိၣ်လၢတၢ်ကစီၣ်ဝဲန့ၣ် ကဘၣ်မ့ၢ်ဝဲဒၣ်လၢသုးက့လွံၢ် အဝဲ PDF ကဘၣ်မ့ၢ်သုးပာ်ဖှိၣ်မ့ၢ်နီၤ. ယဆိကမိၣ်ယဲန့ၣ် နာ်က့ဒီးကွဲးဝဲဒၣ်လၢ PDF တခါလီၤအဃိန့ၣ် ဘၣ်ဒိဝဲဒၣ်ခံဂၤ ဒီးဖဲန့ၣ်အကျါန့ၣ် ကွဲးဃုာ်ဝဲဒၣ်ဃုာ်လၢအဝဲဒၣ်ဘျံးဒဝဲၢ်ကမျၢၢ်သ့ၣ်တဖၣ်အထီၣ်အလီၢ်န့ၣ် ပယီၤဖီၣ်ဝဲဒၣ်ချုးတဂၤအံၤ ပယီၤဖီၣ်ဝဲဒၣ်တဂၤဒီး အဝဲဒၣ်ဘံဝဲဒၣ်မဲာ်သၣ်လၢ ပ့းက့မ့ၢ်နီၤ. ကတၢၢ်ဒီးပှၤဖီၣ်ချုးဝဲဒၣ်တဘျး ဖီၣ်ချုးဝဲဒၣ် အဝဲပှၤနါစူၤသ့ၣ်တဖၣ်န့ၣ်မ့ၢ်နီၤ. ဒီးကမျၢၢ်သ့ၣ်တဖၣ်န့ၣ် ဟးထီၣ်ဟးလီၤလၢကျဲမုၢ်ခိၣ်မ့ၢ်နီၤ တၢ်ဖီၣ် နာ်က့တုၤခဲန့ၣ် တၢ်တပျၢ်လီၤဒံးဘၣ်. နာ်က့လၢအဂၤတခါတဲဝဲဒၣ်လၢပယီၤ အဝဲဒၣ် ဒီလီၤဝဲဒၣ်မ့ၣ်ပိၢ်လၢကျဲကပၤမ့ၢ်နီၤ အဝဲဒၣ်လၢ ကမျၢၢ်သ့ၣ်တဖၣ် အထီၣ်မ့ၢ်နီၤ အထီၣ်လဲၤကနွံဘၣ်ဝဲဒၣ်မ့ၣ်ပိၢ်လီၤ တၢ်အၢထီၣ်တဘျီဃီဒီး အဝဲဒၣ် ဘၣ်သးဃုတၢ်ကမဲာ်တၢ်ကမီၤ ဒီးမၢလီၤဝဲဒၣ်မ့ၢ် အခိၣ်နၢ်အပျဲၢ်အပျဲၢ်မ့ၢ်နီၤ မၢလီၤဝဲဒၣ်အပျဲၢ်လၢကလဲၤဃု ဝဲဒၣ်ထီကစၢ် လၢ အမ့ၣ်ပိၢ်န့ၣ် ပိၢ်ဖး အမ့ၣ်ပိၢ်န့ၣ် အဝဲဒၣ်အထီယီၢ်ဘၣ်အဃိန့ၣ် အဲၣ်ဒိးဃ့အီၣ်လီၤဝဲယဲန့ၣ် အတၢ်ဂ့ၢ်န့ၣ်ဖျါဒ်န့ၣ် သနာ်က့ဒ်န့ၣ် ယတဲကဲအီၤဒုးတလၢပှဲၤဘၣ် ဒီးနာ်က့ဒ်ပယီၤသုးဝဲဒ်န့ၣ် ကမ့ၢ်ဝဲဒၣ် တပ်မ 77 မ့ၢ်နီၤ အဃိန့ၣ် ယတဲဒုးဘၣ်သ့ၣ်တလၢပှဲၤဘၣ် သနာ်က့ဒ်ဒီး ယခဲကဲယကဖးပၠးသုမ့ၢ်နီၤ ခီဒိကနၣ်ဘၣ်နီၤ ခဲကဲန့ၣ် အဝဲဒၣ်ကဖးပၠးသုတၢ်ဂ့ၢ် ပကလုၢ်ကွဲးဖျါဝဲန့ၣ်လီၤ. ကဲခီဒိကနၣ်ဘၣ် မ့ၢ်ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်ခဲလၢာ် လၢအဒိကနၣ်ဝဲဒၣ် ကညီတၢ်ကစီၣ်သ့ၣ်တဖၣ်မ့ၢ်နီၤ. တနံၤညါအံၤန့ၣ် တၢ်ကစီၣ်လၢဟဲကဲထီၣ်သးလၢသုးက့လွံၢ်တကပၤ ဘၣ်ဃးလၢတၢ်ဒိးဝဲဒၣ်မ့ၣ်ပိၢ်မ့ၢ်နီၤ. အဃိန့ၣ် တၢ်ကစီၣ်တခါအံၤဒ်န့ၣ် ယဟံးန့ၢ်အီၤလၢ ကွဲးကလုၢ်တၢ်ကစီၣ်သန့မ့ၢ်နီၤ. အဃိန့ၣ် တၢ်ကစီၣ်ခိၣ်တီလၢ အကွဲးဝဲန့ၣ်မ့ၢ်ဝဲဒၣ် မီၤစိရိၤသုးဘၣ်တၢ်ခိးခးအီၤဖဲ ယငဲဖဲဒဝဲၢ်ဘျံးကျဲ တဲဝဲ ကွဲးကလုၢ် 18 သီ 2 လါ 2022 ယဆိကမိၣ်ဒီးကမ့ၢ်ဝဲ 18 သီ 4 လါ 2022 ဘၣ်ဒီး ဆိကမိၣ်ယၤန့ၣ် ဒီးအတၢ်ကွဲးန့ၣ်ကွဲးဝဲဒၣ်ဒ်အံၤ ဖဲ 17 သီ 4 လါ 2022 နံၣ်အနံၤ မီၤစိရိၤသုး တပ်မ 77 လၢအအိၣ်လၢ ဝံၣ်ဒဝဲၢ်ဒီး ဟဲက့ၤလီၤဆူဘျံးဒီသိလ့ၣ်ခွံခိၣ် ဖဲဂီၤခီ 8 နၣ်ရံၣ်အဆၢကတီၢ် ဖဲယငဲသဝီကစၢၢ်ဒိၣ်ကီၢ်ဆၣ် ပ့ၤဟီၣ်ကဝီၤ ကျဲမုၢ်ခိၣ်န့ၣ် ဘၣ်တၢ်ခိးဒိအီၤလၢမ့ၣ်ပိၢ်န့ၣ်လီၤ. သုးမီၤစိရိၤဘၣ်ဒိဝဲဒၣ်ခံဂၤ သံတဂၤ PDF တခီ ဘၣ်ဒိခံဂၤန့ၣ်လီၤ. ဒီးစဲးကွဲးဝဲဒၣ်လၢ တၢ်ကဲထီၣ်သးဝံၤအလီၢ်ခံဖဲယငဲကျဲမုၢ်ခိၣ် ကမျၢၢ်တဖၣ်လၢအလဲၤထီၣ်လဲၤလီၤန့ၣ် သုးမီၤစိရိၤတဖၣ်သမံသမိးဝဲဒၣ်န့ၣ်လီၤ. တၢ်တခါန့ၣ်လီၤတံၢ်ဘၣ်မနုၤအဃိလဲၣ် ပယီၤသုးဒီး တၢ်မ့ၢ်ဘၣ်ဒိအီၤမ့ၢ်ဆါဒီး အဝဲမၤသးဒ်န့ၣ်ဒီးအံၤလီၤ. မတၤတဂၤဂ့ၤ မတၤတဂၤဂ့ၤ တဘၣ် တမ့ၢ်ထဲလၢကမျၢၢ်တခါဘၣ်. အဝဲဒၣ်သုးအကွၢ်လၢဝဲကဟဲတခါခါန့ၣ် အဝဲသ့ၣ်သမံသမိးခဲလၢာ်လီၤ. ဒီးပကဆဲးလဲၤ တၢ်ကွဲးလၢအသီတကုာ် မ့ၢ်ဝဲဒၣ် ပံၣ်တခးသဝီတဂၤလၢအမံၤမ့ၢ် ကိးဝံအီၤ မိၢ်ပၢ်မံၤမ့ၢ် ဖါတံၢ်ဖံနံၣ်ဒီး မုၢ်အဒိၣ်ခိၣ် ကလဲၤထီၣ်ဆူဝံၣ်ဒဝဲၢ်ဒီး လဲၤတုၤယငဲကျဲမုၢ်ခိၣ် သုးမီၤစိရိၤတဖၣ်သမံသမိးအီၤဒီး ဖီၣ်ဃာ်ဝဲဃုာ်ဒီး စဲးကဲးတခိၣ် ဘိၣ်ဘၢဃာ်ဝဲဒၣ်အမဲာ်သၣ်န့ၣ်လီၤ. တုၤခဲအံၤတပျၢ်ဝဲဒံးဘၣ်န့ၣ်လီၤ. သုးမီၤစိရိၤတဖၣ်လၢအဟဲက့ၤလီၤဆူဘျံးန့ၣ် ဟဲက့ၤတုၤဝဲဖဲ ပံၤဆါသဝီဒီး ဖဲပံၤဆါတိၤအဖီလာ်န့ၣ် သုးမီၤစိရိၤဒိးလီၤဝဲဒၣ်မ့ၣ်ပိၢ်အဃိ သဝီဖိအထီၣ်ဒုးလဲၤကနွံဘၣ်ဒီး ပိၢ်ထီၣ်ကွံာ်ဝဲဒၣ်ဖဲတိၤအဖီလာ်န့ၣ်လီၤ. ဒီးသုးမီၤစိရိၤတဖၣ်ခီဖျိ အမ့ၣ်ပိၢ်ပိၢ်ဖးထီၣ်အဃိ သူၣ်ဒိၣ်သးဖျိးဒီးမၢအပ့ၢ်ဆါ ကရၢခိၣ် ဃုန့ၢ်ဝဲထီၣ်ကစၢ်ဒီး ဃ့လိာ်ဝဲဒၣ် အဂ့ၢ်ကမျၢၢ်ဖိတဂၤစံးဝဲဒၣ်န့ၣ်လီၤ. အကဝဲဒၣ်ဃ့လိာ်ဝဲဒၣ်, ဃ့လိာ်ဝဲဒၣ်ဒီးယဖးဒီးယတနၢ်ပၢၢ် သနာ်က့ဒီး ကဘၣ်မ့ၢ်လၢဃ့အီၣ်လီၤဝဲဒၣ်မ့ၢ်နီၤ ယဆိကမိၣ်ဒ်န့ၣ် ခီဖျိလၢ အဝဲထီၣ်ကစၢ်န့ၣ် လဲၤကနွံကနွါဝဲဒၣ် အမ့ၣ်ပိၢ်လၢဆီလီၤခူသူၣ်လၢသဝီကပၤ ကျဲကပၤသ့ၣ်တဖၣ်န့ၣ်အဃိန့ၣ် ခီဖျိလၢအတၢ်ပိၢ်ဃီလီၤလီၤအဃိန့ၣ်ဒီး အဲၣ်ဒိးအီၣ်လီၤဝဲဒၣ်ကမျၢၢ်သ့ၣ်တဖၣ်မ့ၢ်နီၤ. အဃိန့ၣ် တၢ်လၢပယီၤန့ၣ် ပှၤဖးနါစူၤမ့ၢ်နီၤ အဝဲသ့ၣ် ကလဲၤကွဲးဖျါတၢ်ဂ့ၢ်ဒ်အံၤ ခိၣ်နၢ်လၢအိၣ်လၢသုးက့လွံၢ်တဖၣ်ဒီး တီခိၣ်ရိၣ်မဲသုးက့လွံၢ်တဖၣ် ယနာ်လၢသုကအုၣ်ကျဲးစၢး ဒီးကွၢ်ထွဲ စၢၤဝဲဒၣ်ကမျၢၢ်လၢ အိၣ်ဘူးအိၣ်တံၢ်ဒီးပယီၤသုးမီၤစိရိၤသ့ၣ်တဖၣ်မ့ၢ်နီၤ. အဃိန့ၣ် မူဒါအိၣ်ဒိၣ်မးလၢ ပဝဲကိးဂၤဒဲး လၢအိၣ်လၢထံလီၢ်ကီၢ်ပူၤခိၣ်နၢ်သ့ၣ်တဖၣ် အဝဲဟံးစၢၤသကိးတၢ်ဘံၣ်တၢ်ဘၢလၢကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. ပဖီၣ်စုကဝဲၤလၢပကဒီသဒၢကမျၢၢ်ဒီးပကဒုးန့ၢ်ထံဒုးန့ၢ်ကီၢ်လီၤ. အဃိန့ၣ် ပဖီၣ်တၢ်စုကဝဲၤလၢပကပာ်အီၤလၢဟံၣ် ဒီးတထူးအီၤဘၣ်တဂ့ၤအဂီၢ်န့ၣ်လီၤ. အဝဲတၢ်ကစီၣ်ဒုးအိၣ်ဒၣ်ပှဲၤန့ၣ်လီၤ.